ဘၣ်အသီတမံၤကဒီး ပကလဲၤခီဖျိဘၣ် ပနီၢ်ကျါဒ်ဒီး ကဘၣ်လဲၤခီဖျိ လၢတၢ်ဖံးတၢ်မၤတၢ်လီၤဘှံးလီၤတီၤ, ပနီၢ်ကျါကဘၣ်လဲၤခီဖျိ လၢစုလၢကီး လၢခိၣ်နူာ်လၢဆၢလၢကတီၢ်, ဒီးပနီၢ်ကျါလၢဟံၣ်လၢဃီ ဒ်လဲၣ်ဒ်လဲၣ်ဂ့ၤန့ၣ် ပသ့ၣ်ညါစ့ၢ်ကီးကစၢ်ယွၤဆှၢပှၤ လၢတနွံအသးကံၢ်ပူၤ ပှဲၤဒီးဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါလီၤစ့ၢ်ကီးလၢ ပဘၣ်စံးဘျုးယွၤလီၤ. အကျါလီၤဆီဒၣ်တၢ် ပဖိတမုၣ်နီၢ်ကစၢ်ဒၣ်ဝဲ ဂ့ၤလီၤက့ၤတၢ်မူတၢ်လဲၤခီဖျိ ဖိတဖၣ်ပာ်ဖျါထီၣ်က့ၤ ဟဲတုၤလၢထံဂ့ၢ်ကီၢ်ဂ့ၢ်သးတုၤသၢနံၣ် ယီၢ်တၢ်လီၤသၢတီၤ ဟဲအိၣ်နံၣ် 10 တုၤနံၣ်ကပှဲၤလီၤ. ယီၢ်တၢ်လီၤခံတီၤ United States ပှၤလီၤ. ဟဲတုၤဘၣ်ဃးအံၤလၢဝ့ၢ်စ့ဖီ အါ ဘၣ်ကွၢ်ဆၢၣ်မဲာ်ဒီးပလံၤအမုၢ်လၢ်ဒီဒူၣ်ဒီထၢကိးမုၢ်ဟါကိးဖူကိးဘျီ တုၤလၢယဟဲက့ၤတုၤလီၤလၢတၢ်လီၢ်တတီၤန့ၣ် ဒ့မုၣ်ကိးယၤဖိတဘျီဘျီ တၢ်ဟဲက့ၤလၢခုၣ်ယုၢ်မုၢ်ပှဲၤလီၤ. လၢတူၢ်ဘၣ်ကဲလၢခုၣ်ယုၢ်မုၢ်ပှဲၤလီၤ. မုၢ်ဟါခီတနၤ ဟူနၢ်ပှ့ၤ တၢ်ကိးဖူကိးဘျီအါအါဂီၢ်ဂီၢ် အိၣ်မုာ် လဲၤခီဖျိတူၢ်ဘၣ်ကဲန့ၣ် ပဝဲဒၣ်စံးဘျုးစၢ် လၢဒ်လဲၤခီဖျိပှၤ လၢတဂၤဒီးတဂၤလၢပျၢၤပနဲၣ်အဃိလီၤ. ဒီးတဟါညါအံၤကစၢ်ယွၤကလုၢ်ကထါ နဲၣ်လိဖဲ လၢပပှၤကလုာ်ဆ့ၣ်နီၤပာ်ဖျါထီၣ်န့ၢ်ဝဲလီၤ. ပဖိပလံၤ တၢ်န့ၣ်သးလၢယွၤလီၤ. အဃိဒီး လီၤဆီဒၣ်တၢ်တဟါညါအံၤတၢ်ခိၣ်သ့ၣ်န့ၣ်မ့ၢ်ဒၣ် ပလံၤမုၣ်လၢ ချုးန့ၢ်က့ၤတၢ်အိၣ်ဖျဲၣ်ဆၢက့ၤလီၤ ကဲထီၣ်ဝဲကိးဝီတဝီလီၤ. မဟါကလဲၤလၢအပူၤဝံၤတသီ ကလဲၤလၢထံကျိနံၤ အိၣ်လီၤက့ၤဒီးယလံၤခွါ, ယလံၤခွါဟါလၢကပၤကိး နီၢ်ဘီၣ် နီၢ်ဘီၣ် ယတဲကၠီဒ့ဘ့ၣ်ဟးလိာ်ကိးယၤန့ၣ် နၤကၠိယၤန့ၣ်တဂ့ၤ မၤယၤန့ၣ် sorry ယမ့ၢ်ချ့ တမၤဘၣ် ဟဲက့ၤတုၤလၢကါဝံၤတဲ sorry မၤ sorry ဘၣ်ဒီး လၢအံၤလီၤကွံ လၢအံၤဒီးတဲပလံၤမုၣ်နီၢ်ကစၢ်ဒိၣ်ထီၣ် ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ဒီးဆူၣ်ချ့ဒ်ကြၢးဒိၣ်န့ၣ်ဒိၣ်ထီၣ်အဃိဒီးဒ်န့ၣ်ဘၣ် အမ့ၢ်တၢ်လၢကစၢ်ယွၤမၤဝဲလၢအကတီၢ်ဒၣ်ဝဲလၢမိၢ်သးစၢ်ပၢ်သးစၢ်သ့ၣ်တဖၣ်အဂီၢ်အဃိသတးဒီး အလီၢ်အိၣ်စ့ၢ်ကီးလၢပဘၣ်စံးဘျုးက့ၤယွၤ လၢပတၢ်အိၣ်မူတၢ်လဲၤခီဖျိပူၤန့ၣ်လီၤ. အဒီးတဟါညါကစၢ်ကလုၢ်ကထါ ခံတီၤတတီၤလၢအဒုးသ့ၣ်နီၣ်ထီၣ်မၤယၤပှဲၤဒီးလၢတဲဒၣ် ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. ယကဟံးန့ၢ်တၢ်အုၣ်က့ၤခီၣ်က့ၤအလီခီ အိးထီၣ်ယွၤအမံၤလီၤ. ယကမၤဘူၣ်ယွၤလၢတၢ်ဘၣ်ဃးဒီးယၤ, တၢ်ဘၣ်ဃးဒီးယဆိၣ်တၢ်လၢပှၤဂီၢ်မုၢ်ခဲလၢာ်အမဲာ်ညါခဲကနံၣ်လီၤ. လံာ်စီဆှံတတီၤအံၤအပူၤန့ၣ် ယဟံးထီၣ်န့ၢ်တၢ်တခါအဃိလၢအမ့ၢ်တၢ်ဘၣ်ဃးဒီးယၤ, တၢ်ဘၣ်ဃးဒီးယၤအဝဲတၢ်ဂ့ၢ် တကဲဒီးဆိကမိၣ်သကိး ဘၣ်ဒီးတၢ်ဘၣ်ဃးဒီးယၤလၢနီၢ်ခိန့ၣ် အိၣ်ဝဲဒၣ်လၢ ပတၢ်စုလီၢ်ခီၣ်ခိၣ် တၢ်ပီးတၢ်လီဒီးတၢ်ဟဲနုာ်ကျိၣ်စ့သ့ၣ်တဖၣ် အန့ၣ်တၢ်လၢအဘၣ်ဃးဒီးပှၤ, ဒီးတၢ်ဘၣ်ဃးဒီးပှၤလၢသူၣ်လၢသးန့ၣ် မ့ၢ်ပတၢ်လၢအဖိလၢအိၣ်ဒီးပှၤ, ပှၤတနီၤကျါသးဝံၣ်တၢ်သ့, ပှၤတနီၤကျါဒ့တၢ်သ့, ပှၤတနီၤကျါ တၢ်လၢအိၣ်ဒီးအဂၤမံၤဂၤမံၤလီၤလီၤဆီဆီ ဝဲဒီး တဟါညါအံၤ ယနာ်သပှၢ်ကတၢၢ်လၢ ဟံၣ်ဖိဃီဖိ ပဖိပလံၤတဒူၣ်တထၢန့ၣ် တၢ်လၢကအိၣ်ဒီးအဝဲသ့ၣ် အဂၤမံၤဂၤမံၤလၢ ကဘၣ်လဲၤခီဖျိလၢလီၢ်ကဝီၤဖီခိၣ်လီၤ. ဒီးတၢ်တမံၤလၢအအိၣ်ဒီးအီၤန့ၣ်မ့ၢ်ဒၣ် တၢ်စုလီၢ်ခီၣ်ခိၣ်, တၢ်စုလီၢ်ခီၣ်ခိၣ်လၢ ကစၢ်ဟ့ၣ်န့ၢ်သး ဖဲအဟဲက့ၤပၠီသီခါ တၢ်လၢအအိၣ်ဒီး ဟဲက့ၤပၠီတုၤပၠီကီးကးထွဲဖးဒိၣ်ခိၣ်အံၤပြံဘၣ် မ့ၢ်ကီးလီၤအမိၢ်တၢ်ဖဲန့ၣ်ဝဲ အကစၢ်တၢ်ဖဲန့ၣ်စံးဒီး ပှဲၤဒဲးတၢ် ဒီးတုၤလၢဆၢကတီၢ်ဘၣ်န့ၣ် ကီးလီၤဟဲပာ်ဖှိၣ်ထီၣ်ဖဲ တၢ်လၢအအိၣ်ဒီးပှၤလၢအမ့ၢ်တၢ်စုလီၢ်ခီၣ်ခိၣ် ဒီးတၢ်လၢအအိၣ်ဒီးပှၤလၢအမ့ၢ်ကျိၣ်စ့သ့ၣ်တဖၣ် အဝဲန့ၣ်မ့ၢ်ကစၢ်တကဲအီၤလၢပဂီၢ်, ဒီးတၢ်ခံမံၤတမံၤလၢအအိၣ်ဒီးပှၤလၢအမ့ၢ် တၢ်အ့တၢ်လၢ်လၢပမၤအီၤလၢကစၢ်ယွၤအဂီၢ်န့ၣ် မ့ၢ်တၢ်အကါဒိၣ်လၢပကြၢးကွၢ်သူၣ်ကွၢ်သးလီၤ. အဃိဒီးတနံၤညါပအဲၣ်ဒိးဆိကမိၣ်သကိးတၢ်ဂ့ၢ် ယဖိတဂၤအကျါ တဲဝဲပၢ်တဘျီညါ တၢ်နီၤဖးတဘျီအါကဲ တဘျီအါကဲ တနံၤညါယတမၤအါဘၣ် မၤနွံဘီ, တၢ်နီၤဖးနွံဘီ, တၢ်မ့ၢ်အိၣ်ဘၣ်သုသးမံၤအီၤ ကီဘၣ်စၢၤကယီကယီ, တၢ်တမံၤလၢပအဲၣ်ဒိးဆိကမိၣ်သကိးန့ၣ် တဲဝဲ ယကစံးထီၣ်ပတြၢၤယကစၢ်ယွၤလီၤ. တၢ်လၢအအိၣ်ဒီးယၤ ယကစံးထီၣ်ပတြၢၤကစၢ်ယွၤလီၤ. တၢ်လၢအဖိလၢအိၣ်ဒီးပှၤန့ၣ် ပကသူအီၤလၢမတၤ ပကသူအီၤလၢကစၢ်ယွၤအဂီၢ်လီၤ. ဖဲလံာ်ထါစံးထီၣ်ပတြၢၤ 63 အဆၢဖိ 4 န့ၣ် ယပျုၤကစံးထီၣ်ပတြၢၤနၤလီၤ. ဖဲယသးသမူအဖၢမုၢ်ဒီး ယကစံးထီၣ်ပတြၢၤနၤဒ်န့ၣ်လီၤ. ယကယူးယီၣ်, ယကယူာ်ထီၣ်ယစုလၢနမံၤလီၤ. အဝဲအံၤလံာ်စီဆှံ တၢ်ဘၣ်ထွဲ ဒီးတၢ်စံးထီၣ်ပတြၢၤ ဖဲအံၤန့ၣ် စီၤဒၤဝံးနီၢ်ကစၢ်ပာ်ဖျါထီၣ်, ယကစံးထီၣ်ပြၢနၤလီၤ ဖဲယသးသမူအဖၢမုၢ်, ဖဲပအိၣ်မူပလဲၤခီဖျိသူၣ်ဖှံသးညီအဖၢမုၢ်, ပကမ့ၢ်ပှၤလၢဒ်န့ၣ်အသိး တၢ်ဆၢကတီၢ်အိၣ်ဒီး တၢ်စံးထီၣ်ပတြၢၤယွၤလၢတၢ်မူတၢ်လဲၤခီဖျိအပူၤ, ဒီးဒ်န့ၣ်အသိးတဲစ့ၢ်ကီး လံာ်ထါစံးထီၣ်ပတြၢၤ 71 အဆၢဖိ 7 န့ၣ်, ယကစံးထီၣ်ပတြၢၤနၤတထံၣ်ဃီ, ယမ့ၢ်တၢ်လၢယမ့ၢ်အလီၢ်လၢပှၤအါဂၤအမဲာ်ညါဘၣ်ဆၣ်ဒီး, နမ့ၢ်ယတၢ်ပူၤဖျဲးခၢၣ်သနၢၣ်လီၤ. ပမ့ၢ်အိၣ်ဒီးတၢ်စံးထီၣ်ပတြၢၤလၢတၢ်အိၣ်မူတၢ်လဲၤခီဖျိအပူၤ, လၢပတၢ်လိၣ်တမံၤဘၣ်တမံၤဒီး လၢပတၢ်ကွၢ်ဆၢၣ်မဲာ်တမံၤဘၣ်တမံၤန့ၣ်, ကစၢ်ယွၤအိၣ်ဒီးပှၤလၢပတၢ်ပူၤဖျဲးခၢၣ်သနၢၣ်ပသမၢလၢ်ဘၣ်. တၢ်ဖဲလံာ်ထါစံးထီၣ်ပတြၢၤ 146 ဆၢဖိ 1, 2 န့ၣ်, စံးထီၣ်ပတြၢၤယွၤတက့ၢ် ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယဲ ဖဲယအိၣ်မူဒံးအဖၢမုၢ်, ယကသးဝံၣ်ထီၣ်ယွၤယကစၢ်လီၤ. အဝဲအံၤ ပှၤကွဲးထါနီၢ်ကစၢ်ဒီးပာ်ဖျါထီၣ်တၢ်အိၣ်မူတၢ်လဲၤခီဖျိတဆီဘၣ်တဆီ, ဒီးအိၣ်ဒီးတၢ်စံးထီၣ်ပတြၢၤက့ၤယွၤလၢတၢ်အိၣ်မူတၢ်လဲၤခီဖျိအပူၤလီၤ. ဘၣ်ဒီး ဒ်ပဟံၣ်ဖိဃီဖိဒူၣ်ဖိထၢဖိပာ်ဖျါထီၣ်က့ၤတနံၤညါလီၤ. လဲၤခီဖျိတ့ၢ်တၢ်ဆၢကတီၢ်ဘၣ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤ တၢ်ကီတၢ်ခဲလၢမၤတံာ်တာ်အီၤ လၢဒဲကဝီၤပူၤ ဘၣ်လဲၤခီဖျိမၤတၢ်အိၣ်ဖျဲၣ်ဆံးစၢ် ဘၣ်ဖှဲးသးကါသး ကစၢ်ဒုးလဲၤခီဖျိ တနံၤညါအံၤ ဂံၢ်ထီၣ်က့ၤယွၤ ဒူၣ်ဖိယွၤတၢ်စံၣ်စိၤလီၤ. အိၣ်ဒီးတၢ်စံးဘျုးက့ၤယွၤလၢတၢ်အိၣ်မူတၢ်လဲၤခီဖျိအပူၤလီၤ. ဒီးတၢ်ခံမံၤတမံၤ ယကအိၣ်ဒီးယွၤအတၢ်မၤလိာ်လီၤ. ယကအိၣ်ဒီးယွၤအတၢ်မၤလိာ်လီၤ. ယွၤအတၢ်မၤလိာ် ဒုးသ့ၣ်နီၣ်ထီၣ်က့ၤနၤယၤ ပတၢ်သ့ၣ်နီၣ်ထီၣ်က့ၤမုၢ်နံၤလၢနကပာ်စီဆှံအီၤ တၢ်ဂ့ၢ်သ့ၣ်တဖၣ်န့ၣ် အိၣ်တဆီဆီ ပှၤက့ၤထီၣ်ဖဲန့ၣ် လံာ်ထါစံးထီၣ်ပတြၢၤ 119 ဆၢဖိ 39 န့ၣ် ဒုးသ့ၣ်နီၣ်ထီၣ်က့ၤနၤယၤပတၢ်သ့ၣ်တဖၣ်လၢ ယမ့ၢ်ပှၤတမှံၤလၢဟီၣ်ခိၣ်အံၤလီၤ. သုတပာ်ခူသူၣ်ယၤလၢနတၢ်မၤလိာ်လၢယမဲာ်ညါတဂ့ၤ. ယမ့ၢ်ပှၤတမှံၤလၢဟီၣ်ခိၣ်ချၢအံၤလီၤ. သုတပာ်ခူသူၣ်ယၤလၢနတၢ်မၤ သုတပာ်ခူသူၣ်ယၤ သုတပာ်ခူသူၣ်နတၢ်မၤလိာ်လၢယမဲာ်ညါတဂ့ၤ. အဝဲအံၤမ့ၢ် စီၤဒၤဝံး ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်တၢ်စံၣ်စိၤဒီးအိၣ်ဒီးတၢ်တိၢ်နီၣ်ကစၢ်ယွၤအတၢ်မၤလိာ်အသ့ၣ်တဖၣ်, ဒီးဒုးသ့ၣ်နီၣ်ထီၣ်က့ၤစ့ၢ်ကီးပှၤဖဲလံာ်ထါစံးထီၣ်ပတြၢၤ 119 ဆၢဖိ 7 န့ၣ်, နသ့ယၤဒီးနကတဲာ်ကတီၤယၤ, ဒုးနၢ်ပၢၢ်ယၤဒ်သိး ယကမၤလိနတၢ်မၤလိာ်န့ၣ်လီၤ. နသ့ယၤဒီး နကတဲာ်ကတီၤယၤလီၤ. ဒုးနၢ်ပၢၢ်ယၤဒ်သိး ယကမၤလိနတၢ်မၤလိာ်န့ၣ်တက့ၢ်. အဝဲအံၤမ့ၢ် လံာ်စီဆှံအတၢ်ဒုးဘၣ်ထွဲက့ၤဒီး ပကမ့ၢ်ပှၤလၢအတိၢ်နီၣ်ကစၢ်ယွၤတၢ်မၤလိာ် အိၣ်ဒီးတၢ်အိၣ်မူတၢ်စံးထီၣ်ပတြၢၤကစၢ်လၢတၢ်အိၣ်မူတၢ်လဲၤခီဖျိပူၤတမံၤစ့ၢ်ကီးန့ၣ်လီၤ. ဒီးတၢ်သၢမံၤတမံၤန့ၣ်တဲ ယကသန့ၤယသးလၢယွၤလီၤ. ယကသန့ၤယသးလၢယွၤလီၤ. တဘျီတခီၣ်ပတၢ်အိၣ်မူပတၢ်လဲၤခီဖျိ ပတတဲပှၤဂၤ တဲလီၤယနီၢ်ကစၢ်ဒၣ်ဝဲလီၤ. ဖဲအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဆၢကတီၢ်န့ၣ် မၤသး အဘူးကတၢၢ်လီၤ ယဖိသဒါလီၤ. ယဖိသဒါန့ၣ် ဖဲဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တဲတဲအခါန့ၣ် ဂီၤခီယဘါထုကဖၣ် မုၢ်ဆါခီယအီၣ်မ့ၤယၤ ယဘါထုကဖၣ်, တုၤလၢယထံၣ်ဘၣ်ယဖိသဒါအိၣ်ထီၣ်က့ၤဒီးတၢ်ဂံၢ်တၢ်ဘါလီၤ, ယဘါထုကဖၣ်အီၣ်မ့ၤဒီးယသးပ့ၤနီၣ်ယဖိသဒါ, ယဘါထုကဖၣ်လၢ ယလီၢ်လံခိၣ်တဂၤဒီးယသးပ့ၤနီၣ်ယဖိသဒါ, အမ့ၢ်တၢ်တမံၤလၢအတာ်တၢ်ဒီးနၤယၤ လၢအဒုးသ့ၣ်နီၣ်ထီၣ်က့ၤပဝဲဒၣ်လၢ ပမ့မ့ၢ်ပှၤလၢအသန့ၤအသးလၢကစၢ်ယွၤလီၤတံၢ်လီၤဆဲးန့ၣ် ပသးပ့ၤနီၣ်ကစၢ်ယွၤတသ့ဘၣ်. ပဘၣ်သ့ၣ်နီၣ်ထီၣ်ကစၢ်ယွၤတပယိးတဘိယူၢ်ဃီ ဖဲလၢပဘၣ်မုာ်မ့ၢ် ပဘၣ်အဖီမုာ် ပဘၣ်လဲၤခီဖျိတၢ်တကတီၢ်ဘၣ်တကတီၢ်နာ်က့န့ၣ် ပဘၣ်အိၣ်ဒီးတၢ်စံးဘျုးက့ၤယွၤလီၤ. အဃိဒီးဖဲန့ၣ်လံာ်ထါစံးထီၣ်ပတြၢၤ အယုၢ် 32 ဆၢဖိ 10 န့ၣ်, တၢ်သူၣ်အုးသးအုးအါမံၤအိၣ်ဒီးပှၤတတီတလိၤလီၤ. မ့မ့ၢ်ပှၤလၢအသန့ၤအသးလၢယွၤန့ၣ် တၢ်ဘျုးတၢ်ဖှိၣ်ကအိၣ်ဝးတရံးအီၤလီၤ. တၢ်သူၣ်အုးသးအုးအါမံၤအိၣ်ဒီးပှၤတတီတလိၤလီၤ. မ့မ့ၢ်ပှၤလၢအသန့ၤအသးလၢယွၤန့ၣ် တၢ်ဘျုးတၢ်ဖှိၣ်ကအိၣ်ဝးတရံးအီၤလီၤ. အဃိဒီး ယနာ်သပှၢ်ကတၢၢ်လၢ လံာ်စီဆှံတတီအံၤကမ့ၢ်တၢ်ဂံၢ်တၢ်ဘါလၢ ပှၤဟံၣ်ဖိဃီဖိဒူၣ်ဖိထၢဖိအဂီၢ်, တၢ်ကိၢ်တၢ်ဂီၤတၢ်ကီတၢ်ခဲလၢကတာ်တၢ်ဒီးပှၤခဲလၢာ် ပလဲၤခီဖျိမ့မ့ၢ်မ့ၢ်သ့န့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါကအိၣ်ဝးတရံး အိၣ်ဝးကိးဂီၤပှဲၤပှဲၤန့ၣ် ပသမၢလီၤပဘၣ်. ဒီးဒ်န့ၣ်အသိး ဒုးသ့ၣ်နီၣ်ထီၣ်က့ၤစ့ၢ်ကီးနၤယၤဖဲ လံာ်ထါစံးထီၣ်ပတြၢၤ အယုၢ် 125 ဆၢဖိ 3 န့ၣ်, ပှၤလၢအသန့ၤအသးလၢယွၤန့ၣ် မၤသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, ဒီးကအိၣ်ဝဲဆိးဝဲလီၤထူလီၤယိာ်လီၤ. အမ့ၢ်တၢ်မ့ၢ်တၢ်တီလီၤ. ပမ့ၢ်အိၣ်မူလဲၤခီဖျိ အိၣ်ဒီးတၢ်ဆိၣ်ဂ့ၤနာ်ကျဲလီၤတံၢ်လီၤဆဲးန့ၣ် ပတၢ်အိၣ်မူကမ့ၢ်တၢ်ဂ့ၤတၢ်ကျဲၤလၢကစၢ်အခီၣ်ထံးမဲာ်ညါဒီး ပကဒိးန့ၢ်ဘၣ်တၢ်လၢတၢ်ပှဲၤန့ၣ် ပသမၢလီၤတအိၣ်ဘၣ်. ဒ်န့ၣ်အသိး လံာ်ထါစံးထီၣ်ပတြၢၤ ယုၢ် 17 ဆၢဖိ 7 န့ၣ်, မၤလီၤလးထီၣ်နဘျုးနဖှိၣ်တက့ၢ်. ပှၤ လၢအအုၣ်က့ၤခီၣ်က့ၤ ပှၤလၢအသန့ၤအသးလၢနၤ, လၢအစုထွဲ လၢပှၤလၢအဂဲၤဆၢထၢၣ်ထီဒါအီၤလၢအစုပူၤန့ၣ်တဂၤဧၢ, အဝဲအံၤမ့ၢ်စ့ၢ်ကီး စီၤဒၤဝံးနီၢ်ကစၢ်ဒၣ်ဝဲ ကိးထီၣ်ကစၢ်ယွၤ, ဒီးအိၣ်ကတဲာ်ကတီၤသး, ဒီးဃ့တၢ်မၤစၢၤလၢကစၢ်လၢ တၢ်လၢကဟဲဒီးတၤတၢ်ဒီးသ့ၣ်တဖၣ်န့ၣ် လဲၤခီဖျိတန့ၢ်တသ့အဂီၢ်န့ၣ် မ့ၢ်စ့ၢ်ကီးတၢ်လံာ်စီဆှံတတီၤလၢဒုးသ့ၣ်နီၣ်ထီၣ်နၤယၤပဝဲဒၣ်သ့ၣ်တဖၣ် ဖဲလၢပဘၣ်လဲၤခီဖျိ တၢ်ကိၢ်တၢ်ဂီၤတၢ်ခဲဆၢကတီၢ်န့ၣ် ပမ့ၢ်အိၣ်ဒီးတၢ်သန့ၤအသးလၢကစၢ်ယွၤန့ၣ် ကစၢ်ယွၤအစုကဒီးတၢ်အသးလၢပဂီၢ် ပပှၤကတၢၢ်တကမၢလီၤတအိၣ်ဘၣ်. ဒီးတၢ်ယဲၢ်မံၤတမံၤ တၢ်လွံၢ်မံၤတမံၤန့ၣ် တဲယကလဲၤတၢ်ဒီးကစၢ်ယွၤလီၤ. ယကလဲၤတၢ်ဒီးကစၢ်ယွၤလီၤ. လံာ်ထါစံးထီၣ်ပတြၢၤ 71 အဆၢဖိ 16 န့ၣ် ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲန့ၣ်လီၤ. အဝဲမ့ၢ်လၢတၢ်ဂ့ၢ်တမံၤလၢအကတိၤတၢ်ဒီးပှၤ, လံာ်စီဆှံဆၢဖိလၢဒုးသ့ၣ်နီၣ်ထီၣ်က့ၤနၤယၤပဝဲဒၣ်သ့ၣ်တဖၣ်န့ၣ် မ့ၢ်တၢ်လၢတၢ်ပှဲၤလီၤ. ပမ့ၢ်တလဲၤတၢ်လၢကစၢ်အဂံၢ်ဘါန့ၣ် ပလဲၤခီဖျိတန့ၢ်တသ့ဘၣ်. ပမ့ၢ်လဲၤတၢ်လၢကစၢ်အဂံၢ်ဘါန့ၣ် ကစၢ်ကအိၣ်ဒီးပှၤ, ကစံးဆၢပှၤ, ကဒုးလဲၤခီဖျိပှၤ, ဝဲဒီးဘျုးဖှိၣ်အလၢပှဲၤန့ၣ် ပသ့ၣ်ညါလီၤတအိၣ်ဘၣ်. ဒီးတၢ်ယဲၢ်မံၤတမံၤန့ၣ် ယကမၤတၢ်ဒီးကစၢ်ယွၤလီၤ. ယကမၤတၢ်ဒီးကစၢ်ယွၤလီၤ. လံာ်ဖံလံးပံးအဆၢဒိၣ် 4 အဆၢဖိ 13 န့ၣ် ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ပကမၤတၢ်ဒီးကစၢ်ယွၤအဂီၢ်န့ၣ် ပလိၣ်ဘၣ်တၢ်ဂံၢ်တၢ်ဘါဟဲခီဖျိသးလၢကစၢ်ယွၤလီၤ. တၢ်လၢအအံၤအဲၣ်ဒိးတဲက့ၤတဂ့ၢ်ဖိတကဲး, ဖဲလၢတၢ်ကိးထီၣ်ပပီယၤလၢတၢ်အိၣ်ဖှိၣ်သးပှၢ်န့ၣ် ယအၢၣ်လီၤတူၢ်လိာ်လီၤ. မ့ၢ်က့ဒီး လၢယအၢၣ်လီၤတူၢ်လိာ်န့ၣ် ယလဲၤတုၤလၢကၠိဘါယွၤပူၤ ပှၤကိးထီၣ်ကဲ ပှၤကဘါထုကဖၣ် လုၢ်ထီၣ်တၢ်မၤဘူၣ်လၢသးပှၢ် ဒ်ဆဲးပာ်လီၤ. ယပှၤဃ့ဘျဲၣ်ကဖီ လဲၤဆီသုးဘျဲၣ် ဘါထုကဖၣ်ပၢၤခးဒံးယွၤ, အဝဲန့ၣ် မ့ၢ်တၢ်တမံၤလၢတၢ်အိၣ်တဲာ်ဒီးသးဆံးစှၤအဃိန့ၣ် ပဘၣ်လဲၤခီဖျိ တၢ်ဆၢကတီၢ်ဝဲန့ၣ် ဒီးပတုၤလၢတၢ်ပျံၤတၢ်ဖုးန့ၣ် လီၤဒီးယၤ, လီၤဒီးယၤ ဘျီဃီယဟးထီၣ်လၢထံလီၢ်ကီၢ်ပူၤန့ၣ် ယဘုလၢဟုလၢလၢပှဲၤလီၤ. ယတၢ်တိာ်ဖှိၣ်သ့ၣ်န့ၣ် ယတမ့ၢ် ယတိာ်လၢယကဟဲလီၤလၢဒဲကဝီၤပူၤန့ၣ် ယဘၣ်ကီဘၣ်ခဲအဃိ, အဝဲယတဲထီဘိလီၤ. ယဟဲလီၤလၢဒဲကဝီၤန့ၣ် အိၣ်လၢကီၢ်အခါန့ၣ် ယဘုလၢဟုလၢလၢပှဲၤ, အကဲ ဘျီအံၤယအဲၣ်ဒိးစံၣ်က့ၤယွၤအတၢ်, ယအဲၣ်ဒိးစံၣ်က့ၤယွၤအတၢ်, ယဟဲလီၤလၢဒဲကဝီၤ, ယဟဲတုၤလီၤလၢမဲၢ်ကဝီၤမံဘံၣ်, ပှၤမၤတၢ်လီၤသီကဲထီၣ်ဝံၤ ပှၤဃုထၢယၤတၢ်အိၣ်ဖှိၣ်သးပှၢ်လီၤ. ဖဲန့ၣ်န့ၣ် ယတဲယမါယကလဲၤထီၣ်လၢဆၢကတီၢ်, မၤတဲလဲၤဟီ တလါတဒၢ သိတလါဖိ ညၣ်ပဲအီၣ်မးဃူဃူလၢလၢလဲၤထီၣ် တၢ်လၢယပလၢၢ်ဘၣ်က့ၤ တၢ်အိၣ်မူပတၢ်လဲၤခီဖျိလၢဝဲန့ၣ် ပကဘၣ်မၤတၢ်ဒီးကစၢ်ယွၤ ဆၢကတီၢ်တုၤအိၣ်ကဲကဲပှၤဃိသတးဒီး အဝဲမ့ၢ်တၢ်တမံၤလၢပအဲၣ်ဒိးဒုးသ့ၣ်နီၣ်ထီၣ်ဆိလိာ်သး ပကမၤတၢ်ဒီးကစၢ်ယွၤ အိၣ်ဒီးတၢ်အဲၣ်တၢ်ကျဲကစၢ်ယွၤကဟ့ၣ်ပှၤသးကံၢ်တၢ်ဘါလၢပှဲၤန့ၣ် ပကမၢလီၤတဘၣ်. ဒီးတၢ်ဃုမံၤတမံၤ ယကမူဒီးကစၢ်ယွၤလီၤ. ဖဲအံၤန့ၣ် လံာ်စီဆှံပာ်သးထီၣ်လံာ်ထါစံးထီၣ်ပတြၢၤ 71:18 န့ၣ် ကစၢ်ယွၤအံၣ်စရ့လးယွၤလၢအမၤတၢ်လီၤလးထဲတဂၤဧိၤန့ၣ် မ်အဘၣ်တၢ်စံးထီၣ်ပတြၢၤတက့ၢ်. အဝဲ စီၤဒၤဝံး လဲၤခီဖျိကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲထဲလဲၣ်ထဲလဲၣ် အတၢ်ကတိၤလၢခံကတၢၢ်န့ၣ် အဒုးဆူၣ်ထီၣ်ယဂံၢ်ယဘါတဂၤအပူၤ, ယမၤတၢ် မ့ၢ်လၢကစၢ်အံၣ်စရ့လးအယွၤ လၢအမၤတၢ်လီၤလးထဲတဂၤဧိၤန့ၣ် မ်အဘၣ်တၢ်စံးထီၣ်ပတြၢၤတက့ၢ်. စီၤဒၤဝံးအိၣ်က့ၤဒီးတၢ်ဂ့ၢ်လီၤက့ၤတၢ်အိၣ်မူတၢ်လဲၤခီဖျိတမံၤဘၣ်တမံၤ ကစၢ်မၤတၢ်လီၤလးလၢအဂီၢ် အိၣ်ဒီးတၢ်စံးထီၣ်ပတြၢၤက့ၤ ကစၢ်လၢတၢ်အိၣ်မူတၢ်လဲၤခီဖျိအပူၤ, ဒီးဖဲန့ၣ်ဒုးသ့ၣ်နီၣ်ထီၣ်ဝဲပှၤသၢဂၤ, ပှၤသၢဂၤလၢကစၢ်လိၣ်ဘၣ်အီၤ, ဘၣ်တၢတဂၤစီၤသိမး, စီၤသိမးနီၢ်ကစၢ်လိၣ်ဘၣ်အီၤအကတီၢ်န့ၣ် မ့ၢ်တဲလဲၣ်လဲၣ်န့ၣ် အဲၣ်ဒိးသမၢကစၢ်ယွၤ အဲၣ်ဒိးဂ့ၢ်ပူၤဖျဲးသး အဲၣ်ဒိးထုးထူၣ်ဖျဲးတၢ်ကွဲးသးလၢတၢ်ဂ့ၢ်တမံၤလီၤ. ဘၣ်က့ဒီးလၢခံက့ၤန့ၣ် စီၤသိမးအတၢ်စံးဆၢန့ၣ် မ့ၢ်တၢ်တမံၤလၢအဒုးသ့ၣ်နီၣ်ထီၣ်က့ၤနၤယၤလၢတဲဝဲဒၣ် မ့ၢ်ယယွၤဒီးယကစၢ်လီၤ. ဘၣ်သ့ၣ်သ့ၣ်အါစုအါဘျီန့ၣ် ပတၢ်အိၣ်မူပတၢ်လဲၤခီဖျိ ပအဲၣ်ဒိးဃ့ၢ်ပူၤဖျဲးသးလၢ တၢ်အိၣ်မူတၢ်လဲၤခီဖျိလၢအဘၣ်ထွဲဒီးကစၢ်ယွၤအိၣ်ဝဲ ဘၣ်က့ဒီး ပဃ့ၢ်ပူၤဖျဲးတသ့ဘၣ်. လၢခံကတၢၢ်ပကဘၣ်ဟ့ၣ်တၢ်စံးဆၢ လၢအမ့ၢ်ဝဲ မ့ၢ်ယွၤဒီးယကစၢ် ဒီးပကဘၣ်မ့ၢ်ပှၤလၢအစဲဘူးဒီး ပသမၢလီၤတအိၣ်ဘၣ်. ဒီးပှၤသၢခံဂၤတဂၤန့ၣ် စီၤပ့းတရူးလီၤ. စီၤပ့းတရူးစ့ၢ်ကီးန့ၣ် ဖဲနီၢ်ကစၢ်လဲၤ မၤညၣ်ဒီတနၤကျဲတထံၣ်န့ၣ် တၢ်နီတမံၤတဘၣ် တုၤလၢအထံၣ်န့ၣ် ပ ပကစၢ်ယ့ၣ်ၡူးခရံာ်ဒီးကစၢ်ယ့ၣ်ၡူးခရံာ်လီၣ်ဖျါထီၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ စီၤပ့းတရူးသ့ၣ်ညါကစၢ်ယွၤဒီး မ့ၢ်ပှၤတဂၤလၢဂုၤအသးဆူကစၢ်ခီၣ်ထံးန့ၣ်အဃိဒီး တၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ ပှၤဒီးဖဲန့ၣ် စီၤပ့းတရူးအတၢ်ကတိၤတဖျၢၣ်လၢအဟးထီၣ် နသ့ၣ်ညါလၢယအဲၣ်နၤလီၤ. ကစၢ်ယ့ၣ်ၡူးခရံာ်သ့ၣ်ညါ လီၤတံၢ်လီၤဆဲးလၢစီၤပ့းတရူးမ့ၢ်ပှၤတဂၤလၢသ့ၣ်ညါအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဃိဒီး တၢ်စံးဘျုးစံးဖှိၣ်စံးထီၣ်ပတြၢၤလၢတၢ်မူတၢ်လဲၤခီဖျိအပူၤ ဒီးဒ်သိးပှၤအကတၢၢ်န့ၣ် စီၤပီလူး, စီၤပီလူးအတၢ်အိၣ်မူတၢ်လဲၤခီဖျိမ့ၢ်ကအိၣ်ကီခဲမ့ၢ်အၢကီခဲလၢာ်ခဲလၢာ်နာ်က့ဒီး အတၢ်အိၣ်မူလၢခံကတၢၢ်န့ၣ် တဲဝဲဒၣ် ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါလီၤ. စီၤပီလူးသ့ၣ်ညါကစၢ်ယ့ၣ်ၡူးခရံာ်အဃိဒီး တၢ်စူၢ်က့ၤနာ်က့ၤလၢလၢပှဲၤပှဲၤလီၤ. ဒီးတၢ်နွံမံၤတမံၤ ယကအိၣ်ဒီးအီၤတုၤလၢအကတၢၢ်န့ၣ်လီၤ. စီၤပီလူးစံးဝဲ ယဂီၢ် ယမူန့ၣ်မ့ၢ်ခရံာ်, ယသံန့ၣ်မ့ၢ်တၢ်ဘျုးလီၤ. လံာ်ထါစံးထီၣ်ပတြၢၤ 23 အဆၢဖိ 6 န့ၣ် ဖဲတၢ်ဂ့ၤဒီးတၢ်ဘျုးတၢ်ဖှိၣ် ကလူၤပိာ်အခံတစိၤဒၣ်အီၤ, ဒီးကအိၣ်ကဆိးလၢယွၤအဟံၣ်လီၤစိၤလီၤထီလီၤ. ဒီးလီၣ်ဖျါ 2 အဆၢဖိ 15 န့ၣ် တၢ်နးတၢ်ဖှီၣ်လၢကဘၣ်နးန့ၣ် သုတပျံၤအီၤနီတမံၤတဂ့ၤ ကွၢ်ကွၢ်, ဒ်သိးကလံၤပစီသုဒီးမုၣ်ကီၤလံၢ်ကဒၢနုာ်သုလၢအိၣ်ဖှိၣ်တနီၤဒီး သုကဘၣ်တၢ်နးတၢ်ဖှီၣ်ဆံးဆဲၣ်သီ, အိၣ်နဲဆိးနဲလၢနဂီၢ်တုၤနသံတက့ၢ်, တုၤနသံတက့ၢ်ဒီး ယကဟ့ၣ်နၤလၢတၢ်မူအခိၣ်တလုၢ်လီၤ. ပဝဲဒၣ်ဖဲအံၤန့ၣ် ပကထံၣ်ဘၣ် တၢ်နွံမံၤလၢအကတိၤတၢ်ဒီးပှၤအံၤန့ၣ် ပဘၣ်လဲၤခီဖျိ အိၣ်ဝဲတဂၤတမံၤတဂၤတမံၤလီၤ. နာ်က့ဒီး ပမ့ၢ်အိၣ်ဂၢၢ်ဆိးကျၢၤလၢ တၢ်နွံမံၤအပူၤန့ၣ် ပတၢ်အိၣ်မူလၢခံကတၢၢ်န့ၣ် ပကဒိးန့ၢ်ဘၣ်တၢ်မူခိၣ်သလုးအလၢအပှဲၤန့ၣ် ပတမၢလီၤတအိၣ်ဘၣ်. တၢ်ကတိၤလၢခံတစဲးဖိဒ်လၢသးအိၣ်ဆၢဂ့ၤဆၢဝါလီၤဆီဒၣ်တၢ် ပလံၤမုၣ်ဖိ အမံၤကလဲၣ် ဘှ့ၣ်ပလဲ, ဘှ့ၣ်ပလဲ, ပလံၤမုၣ်ဖိဘှ့ၣ်ပလဲ, နီၢ်ကစၢ်ဒၣ်ဝဲတနံၤအပှဲၤထီၣ်ဝဲ 8 နံၣ်, ဒီးတၢ်ကတိၤလၢယဟးဒီးသူညီညီ ပဖုသရၣ်ဒိၣ်ပ့ၤချ့အတၢ်ကတိၤလီၤ. ပအိၣ်မူဘၣ်ဒ်လၢပဖုသရၣ်ဒိၣ်ပ့ၤချ့ အတၢ်ကဟုကယာ်ဖီလာ်ဖီလာ်ဒီး ပတိၢ်န့ၢ်ဖံးဃာ်ဒံးအတၢ်ဆၢဂ့ၤဆၢဝါဖိလံၤသ့ၣ်တဖၣ်, ဒီးအဲၣ်ဒိးဆၢဂ့ၤဆၢဝါက့ၤမိၢ်သးစၢ်ပၢ်သးစၢ်လၢ ပဖိလၢပဒိးန့ၢ်ဘၣ်န့ၢ်တၢ်န့ၢ်သါဃံလၤအဃိသတးဒီး ပကကဲထီၣ်လံၤမိၢ်ပှၢ်အဂ့ၤကတၢၢ်လၢပဖိဖိသ့ၣ်တဖၣ်အဂီၢ်, ဒီးဖိဖိသ့ၣ်တဖၣ်ကမ့ၢ်ချံဆးအဂ့ၤကတၢၢ်လၢမိၢ်ပၢ်အဂီၢ်, ဒီးတၢ်အိၣ်မူလၢခံကတၢၢ် ကလၢပှဲၤလၢနီၢ်ခိဒီးလၢသူၣ်လၢသး ပူၤဖျဲး မ့ၢ်အိၣ်ဒီးထံတၢ်ပၢၢ်ဖိအဃိန့ၣ် လီၤဆီဒၣ်တၢ်နီၢ်ကစၢ်ဆၢဂ့ၤဆၢဝါက့ၤ ပလံၤမုၣ်ဖိဘှ့ၣ်ပလဲ တၢ်မူတၢ်လဲၤခီဖျိခါဆူညါခီ ကချုးန့ၢ်ဘၣ်က့ၤတၢ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ် အိၣ်ဂၢၢ်ဘါအိၣ်ဆူၣ်အိၣ်ချ့လၢနီၢ်ခိ ဒီးလၢသူၣ်လၢသးန့ၣ် မ့ၢ်တၢ်ဆၢဂ့ၤဆၢဝါအီၤလၢကတီၢ်ဒီးနၤန့ၣ်လီၤ. ယွၤကဆိၣ်ဂ့ၤက့ၤအပှၤဂီၢ်မုၢ် ဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤက့ၤပှၤကိးဂၤဒဲးလၢအဂၤအဂီၢ်န့ၣ်တက့ၢ်.